ဘျုးဘၣ်ကစၢ်ယွၤအဘျုးအဖှိၣ် လၢယဒိးန့ၢ်ဘၣ်ကဒီးတၢ်ခွဲးတၢ်ယာ် လၢပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ကလုၢ်ကထါလီၤ. ဒီးပစံးဘျုးဘၣ်စ့ၢ်ကီး ပမိၢ်တၢ်အိၣ်ဖှိၣ် ခိၣ်နၢ်သ့ၣ်တဖၣ်လၢဟ့ၣ်ယၤ တၢ်ခွဲးတၢ်ယာ် လၢယကဘၣ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါလီၤ. အဃိသတးန့ၣ် မုၢ်ဟါဒီးကတီၢ်နၣ်ရံၣ်ခဲအံၤန့ၣ် ဒ်ပသရၣ်မုၣ်ပှၤပၢၤလီၢ်ဆ့ၣ်နီၤ ဖးဖျါထီၣ်ဝဲဒၣ်တၢ်ဂ့ၢ်မိၢ်ပှၢ်န့ၣ် ဖးဖျါထီၣ်ဝဲဒၣ်လံာ်စီဆှံတတီၤအံၤန့ၣ် ဒ်ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လီၤ. လၢပတၢ်အိၣ်မူအပူၤန့ၣ် ပဝဲသ့ၣ်တဖၣ်န့ၣ် ပကအိၣ်ဒီးပမီထိၣ် တဂၤတဆၢဒၣ်ဝဲ တဂၤဒၣ်ဝဲနီၤ. အဃိသတး ဟါဒီးကတီၢ်နၣ်ရံၣ်ခဲအံၤ လံာ်စီဆှံလၢ ပသရၣ်မုၣ်ဖးဖျါထီၣ်ဝဲ 2 ပ့းတရူးအဆၢဒိၣ် 3 အဆၢဖိ 18 အံၤန့ၣ် လၢပဝဲတဂၤတဂၤစ့ၢ်ကီးန့ၣ် ကမ့ၢ်စ့ၢ်ကီးပမီထိၣ်လီၤ. ဘၣ်ဆၣ်နာ်က့န့ၣ် ဟါဒီးကတီၢ်နၣ်ရံၣ်ခဲအံၤ လံာ်စီဆှံတတီၤအံၤန့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်လိာ်သကိးက့ၤပသးလၢ ဟါဒီးကတီၢ်နၣ်ရံၣ်ခဲအံၤန့ၣ်လီၤ. ဘၣ်ဃးဒီးလံာ်စီဆှံတတီၤအံၤန့ၣ် ယနီၢ်ကစၢ်ဒၣ်ယဲ ပာ်လီၤယဲဒၣ်တၢ်ဂ့ၢ်လၢမ့ၢ်ဝဲဒၣ် ဒိၣ်ထီၣ်ထီထီၣ်, ဒိၣ်ထီၣ်ထီထီၣ်. ဘၣ်ဃးဒီးတၢ်ဂ့ၢ်လၢမ့ၢ်ဝဲဒၣ်ဒိၣ်ထီၣ်ထီထီၣ်အံၤန့ၣ် ပကကွၢ်က့ၤလီၤ. လီၤဆီဒၣ်တၢ်ပဝဲတဂၤဘၣ်တဂၤနီၤ လၢပဟံၣ်ပဃီ တၢ်မုၢ်တၢ်ဘိသ့ၣ်တဖၣ်လၢပသူၣ်လီၤအီၤန့ၣ် ပအဲၣ်ဒိးဝဲဒၣ်လၢကဒိၣ်ထီၣ်ထီထီၣ်လီၤနီၤ. ဒ်သိးလၢကဒိၣ်ထီၣ်ထီထီၣ်အဂီၢ်န့ၣ် ပဘၣ်မၤအီၤဒ်လဲၣ်န့ၣ် ပဝဲသ့ၣ်တဖၣ် ဒ်သိးပတၢ်မုၢ်တၢ်ဘိန့ၣ် ပအဲၣ်ဒိးဝဲလၢကဒိၣ်ထီၣ်ထီထီၣ်လီၤ. ဒ်သိးကဒိၣ်ထီၣ်အဂီၢ်န့ၣ် ပကဘၣ်မၤအီၤဒ်လဲၣ်န့ၣ် ပကဘၣ်လူန့ၢ်အီၤထံ, ပကဘၣ်ဟ့ၣ်အီၤ ဒ် ပကဟ့ၣ်တၢ်ဒိဖိလၢ rubber ဖိတထူၣ်နီၤ. Rubber ဖိတထူၣ်န့ၣ် အဝဲပှၤပာ်ပနီၣ်ဝဲဒၣ်လၢ 7 နံၣ်န့ၣ် နကွၢ်အီၤသ့. ဘၣ်ဆၣ်နာ်က့န့ၣ် နမ့ၢ်တကတဲာ်ကတီၤအီၤ, နမ့ၢ်ပျဲဒၣ်အီၤဒ်န့ၣ်န့ၣ် rubber ဖိတထူၣ်အံၤန့ၣ် 7 နံၣ်န့ၣ် အိၣ်ဒၣ်ပံတကျံဖိလီၤ. မ့မ့ၢ်လၢ ပမ့ၢ်အဲၣ်ဒိးကွၢ်အီၤန့ၣ် 7 နံၣ်န့ၣ် ပကွၢ်အီၤသ့န့ၣ် ပကဘၣ်ဟ့ၣ်အီၤမ့ၢ်အီစၢ်, ပကဘၣ်ဖဲးအနီၣ်, ပကဘၣ်မၤထီၣ်အခီၣ်ထံးဖိသ့ၣ်တဖၣ်, ပမ့ၢ်ဟ့ၣ်အီၤတၢ်ဒ်န့ၣ်သ့ၣ်တဖၣ်န့ၣ် rubber ဖိတထူၣ်အံၤန့ၣ် အဝဲနကွၢ်အီၤ 7 နံၣ်အကတီၢ်ပူၤန့ၣ် နကွၢ်အီၤသ့လီၤနီၤ. ပမ့ၢ်အိၣ်ဒၣ်ပကစၢ်ဒၣ်ဝဲန့ၣ် အဝဲအတၢ်အိၣ်အတၢ်ဒိၣ်ထီၣ်ထီထီၣ်န့ၣ် ဒိၣ်ထီၣ်ဝဲတသ့ဘၣ်. ဒီးတကးဒံးဘၣ် သ့ၣ်ဖိဝၣ်ဖိလၢပသူၣ်လီၤအီၤသ့ၣ်တဖၣ်စ့ၢ်ကီး ပမ့ၢ်တကတဲာ်ကတီၤန့ၣ် ဒိၣ်ထီၣ်ထီထီၣ်ဝဲတသ့ဘၣ်. ဒီးတကးဒံးဘၣ် ပဝဲလၢမ့ၢ်ပှၤကညီသ့ၣ်တဖၣ် ပဖိမုၣ်ဖိခွါသ့ၣ်တဖၣ်လီၤ. လၢဟံၣ်ပူၤဃီပူၤ ဒ်သိးကဒိၣ်ထီၣ်ထီထီၣ်အဂီၢ်န့ၣ် မူဒါအိၣ်လၢပဝဲမိၢ်ပၢ်သ့ၣ်တဖၣ်အစုပူၤလီၤ. ပဖိသ့ၣ်တဖၣ် ပမ့ၢ်တဒုးဒိၣ်ထီၣ်အီၤန့ၣ် အဝဲလၢအတၢ်ဒိၣ်ထီၣ်အပူၤန့ၣ် လိၣ်ဝဲဒၣ်ကိးကပၤဒဲးလီၤနီၤ. လၢကသံၣ်ကသီမ့ၢ်ဂ့ၤ, တၢ်အီၣ်တၢ်အီမ့ၢ်ဂ့ၤ, လၢပဖိမုၣ်ဖိခွါသ့ၣ်တဖၣ်ကဒိၣ်ထီၣ်ထီထီၣ်အဂီၢ်န့ၣ်, ကဖျါဃံဖျါလၤအဂီၢ်န့ၣ် ပဝဲမိၢ်ပၢ်သ့ၣ်တဖၣ် ပကဘၣ်လုၢ်ဒုးဒိၣ်ထီၣ်အီၤ တၢ်လိၣ်ဝဲဒၣ်ကပၤကပၤန့ၣ်လီၤ. ဒီးလၢပတၢ်လုၢ်ဒုးဒိၣ်ထီၣ်ပဖိမုၣ်ဖိခွါအပူၤန့ၣ် လၢပလုၢ်ဒုးဒိၣ်ထီၣ်လၢနီၢ်ခိတကပၤအသိးန့ၣ် လၢနီၢ်သးတကပၤစ့ၢ်ကီး အတၢ်ဒိၣ်ထီၣ်ထီထီၣ်အိၣ်ဝဲလီၤ. ဒီးပကကွၢ်က့ၤလၢတၢ်အိၣ်ဖှိၣ်တဖှိၣ်အပူၤလီၤနီၤ. ဒ်သိးလၢပတၢ်အိၣ်ဖှိၣ်တဖှိၣ်အံၤကဒိၣ်ထီၣ်ထီထီၣ် ကဖျါဃံဖျါလၤလၢယွၤဒီးပှၤကညီအမဲာ်ညါအဂီၢ်န့ၣ် ပတၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်န့ၣ် ကဘၣ်ဒုးဒိၣ်ထီၣ်ထီထီၣ်ဝဲလီၤ. လၢတၢ်အိၣ်ဖှိၣ်သရၣ်သူၣ်က့သးပှၢ်သ့ၣ်တဖၣ်အံၤမ့ၢ်ဂဲၤလိာ်ဝဲ, ဒီးတကးဒံးဘၣ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီးနီၤ တဂၤလၢလီၢ်ကျဲသနၢၣ်ဒၣ်ဝဲမ့ၢ်ဂဲၤလိာ်ဝဲန့ၣ် ပတၢ်အိၣ်ဖှိၣ်တဖှိၣ်အံၤန့ၣ် ကဖျါဃံဖျါလၤဝဲဒၣ် ဒီးကဒိၣ်ထီၣ်ထီထီၣ်ဝဲဒၣ်လၢယွၤဒီးပှၤကညီမဲာ်ညါန့ၣ်လီၤ. အဃိသတးမုၢ်ဟါဒီးကတီၢ်နၣ်ရံၣ်ခဲအံၤန့ၣ် ဘၣ်ဃးဒီးတၢ်ဂ့ၢ်လၢမ့ၢ်ဝဲဒၣ် ဒိၣ်ထီၣ်ထီထီၣ်အံၤန့ၣ် ပကမၤလိသကိးတၢ်ဂ့ၢ်ဒ်လာ်အံၤအသိးန့ၣ်လီၤ. တၢ်နီၤဖးဖိတၢတဘီန့ၣ် ဒိၣ်ထီၣ်လၢတၢ်သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်, ဒိၣ်ထီၣ်လၢတၢ်သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်နီၤ. ဘၣ်ဃးဒီးတၢ်ဂ့ၢ်လၢမ့ၢ်ဝဲဒၣ် တၢ်သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်အံၤန့ၣ် ပကကွၢ်လၢလူၤကၣ်အဆၢဒိၣ် 17 အဆၢဖိ 11, 19 န့ၣ် ပကထံၣ်ဘၣ်ဝဲဒၣ်ပှၤလိၤတဂ့ၤအဂၤ 10 အဂ့ၢ်လီၤ. ပှၤလိၤတဂ့ၤအဂၤ 10 အံၤန့ၣ် ကစၢ်ခရံာ်မၤဘျါအီၤန့ၣ် အဂၤ 10 လၢာ်လီၤ. ဘၣ်ဆၣ်နာ်က့န့ၣ် ပှၤခွံဂၤအံၤန့ၣ် က့ၤဖဲလဲၣ်န့ၣ် တသ့ၣ်ညါဝဲဘၣ်. မ့မ့ၢ်ထဲတဂၤဧိၤလၢအမ့ၢ်ဝဲဒၣ် ပှၤတခီဘီမုၢ်ဖိတဂၤအံၤန့ၣ် အဝဲဟဲက့ၤစံးဘျုးက့ၤဝဲဒၣ်ကစၢ်ယွၤ, ပှၤတခီဘီမုၢ်ဖိ ပှၤၡၤမရံဖိတဂၤအံၤန့ၣ် အဝဲဟဲက့ၤစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤလီၤ. ပကကွၢ်က့ၤလီၤ. ပှၤလိၤတဂ့ၤအဂၤ 10 အံၤန့ၣ် ထဲတဂၤဧိၤန့ၣ် ဟဲက့ၤစံးဘျုးက့ၤကစၢ်ယွၤ, မ့မ့ၢ်ခွံဂၤန့ၣ်လဲၤဖဲလဲၣ်နီၤ. အဃိသတးန့ၣ် ပှၤလိၤတဂ့ၤအဂၤ 10 ဝဲအံၤန့ၣ် သ့ၣ်ညါဆၢက့ၤဒၣ်တၢ်ဘျုးတၢ်ဖှိၣ်န့ၣ် အိၣ်ဒၣ်ထဲတဂၤဧိၤလီၤ. ဒီးလၢတၢ်ဒိၣ်ထီၣ်ထီထီၣ်က့ၤလၢ တၢ်သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်န့ၣ် ပကထံၣ်ဘၣ်ထဲ အိၣ်ထဲပှၤၡၤမရံဖိတဂၤဧိၤလီၤ. အဃိသတးန့ၣ်နီၣ် ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် မုၢ်မဆါတနံၤညါအံၤန့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤနီၣ်. လၢကစၢ်ယွၤမၤဘၣ်ပှၤသ့ၣ်တဖၣ်န့ၣ် အိၣ်ဝဲအါမးလီၤ. ဒီးလၢအတၢ်မၤဘၣ်ပှၤအပူၤန့ၣ်နီၣ် ပဝဲသ့ၣ်တဖၣ် ပသုတမ့ၢ်ပှၤသ့ၣ်တဖၣ်လၢ သးပ့ၤနီၣ်ကွံာ် ယွၤအဘျုးအဖှိၣ် ယွၤတၢ်ဆိၣ်ဂ့ၤ, ဒီးဒိၣ်ထီၣ်လၢတၢ်သ့ၣ်ညါဆၢက့ၤ ယွၤအဘျုးအဖှိၣ် ယွၤတၢ်ဆိၣ်ဂ့ၤတဂ့ၤအဂီၢ်န့ၣ်နီၣ် အလီၢ်အိၣ်ဝဲဒၣ်လၢ ပဝဲသ့ၣ်တဖၣ်န့ၣ် ပကဘၣ်ဒိထံကွၢ်လီၤက့ၤပသးလီၤ. ဒီးတကးဒံးဘၣ်နီၣ် တၢ်သ့ၣ်ညါဆၢက့ၤကစၢ်ယွၤအဘျုးအဖှိၣ်န့ၣ်နီၣ် မ့ၢ်တၢ်ကါဒိၣ်ကတၢၢ်လၢပဝဲသ့ၣ်တဖၣ် ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်လီၤ. ပဝဲတဂၤဘၣ်တဂၤန့ၣ်နီၣ် ပမ့ၢ်ဟ့ၣ်ပှၤတၢ်န့ၣ် ပှၤမ့ၢ်တဲပှၤလၢတၢ်ဘျုးန့ၣ် ပသးခုဒိၣ်မးလီၤ. ပှၤမ့ၢ်တတဲပှၤလၢတၢ်ဘျုးန့ၣ် မၤသးလၢပသးတမုာ်ကဲၣ်ဆိးဘၣ်. ဘၣ်ဆၣ်နာ်က့န့ၣ်နီၣ် ကစၢ်ယွၤလၢပဘါအီၤတဂၤအံၤန့ၣ် အဝဲအဲၣ်ဒိးဝဲဒၣ်လၢပကသ့ၣ်ညါဆၢက့ၤအဘျုးအဖှိၣ် ဒီးပကဒိၣ်ထီၣ်ထီထီၣ်လၢတၢ်ဘျုးတၢ်ဖှိၣ်န့ၣ်လီၤ. ဒီးတၢ်ဒိဖိအိၣ်ဝဲဒၣ်တခါနီၣ် တဘျီန့ၣ်နီၣ် တၢ်တူၢ်ဖိအိၣ်ဝဲဒၣ်တဘ့ၣ်, ဒီးဖဲန့ၣ်န့ၣ် ဖဲလၢအဟးဝဲအဆၢကတီၢ်န့ၣ် အဝဲလီၤတဲာ်ကွံာ်ဝဲဒၣ်လၢထံကျါဒီးပိာ်ဝဲဒၣ်ထံလီၤ. ဖဲန့ၣ်အဆၢကတီၢ်န့ၣ် ထိၣ်ဖိတဘ့ၣ်န့ၣ် အဝဲအိၣ်လၢသ့ၣ်ခံဒီးထံၣ်ဝဲဒၣ် တၢ်တူၢ်ဖိတဘ့ၣ်န့ၣ်ပိာ်ထံလီၤ. တၢ်အံၤန့ၣ် ယမ့ၢ်တမၤစၢၤအီၤန့ၣ် အသးသမူကဟးထီၣ်လီၤ. ဖဲန့ၣ်န့ၣ် ထိၣ်ဖိတဘ့ၣ်န့ၣ် အဝဲဘီၣ်ဝဲဒၣ်သ့ၣ်ဒ့ဖိတဒ့ ဒီးကွံာ်လီၤန့ၢ်ဝဲဒၣ်တၢ်တူၢ်ဖိတဘ့ၣ်ဒီး တၢ်တူၢ်ဖိတဘ့ၣ်န့ၣ် အဝဲထံၣ်ဝဲဒၣ် သ့ၣ်ဒ့ဖိတဒ့ဘီန့ၣ် ထီၣ်ဝဲဒၣ်လၢသ့ၣ်ဒ့ဖိတဒ့ ယၤလိာ်ဒီးဟဲက့ၤဝဲဒၣ် ကယီကယီဒီးတုၤဝဲဒၣ်လၢကၢၢ်ခိၣ်လီၤ. ဘၣ်တနံၤန့ၣ်နီၣ် ပထံၣ်ဘၣ်လၢထိၣ်ဖိတဘ့ၣ်န့ၣ် အဝဲအိၣ်လၢသ့ၣ်ခံ, ဒီးပှၤခးတၢ်ဖိတဂၤန့ၣ် အဝဲကွၢ်ထီၣ်ဝဲဒၣ်ထိၣ်ဖိတဘ့ၣ်ဒီးကခးအီၤဝဲလီၤ. ဖဲန့ၣ်အဆၢကတီၢ်န့ၣ် ဖဲလၢယူာ်ထီၣ်ချံအဆၢကတီၢ်န့ၣ် တၢ်တူၢ်ဖိတဘ့ၣ်န့ၣ် အဝဲလဲၤထံၣ်ဘၣ်ဝဲဒၣ် အိ တဘျီအခါန့ၣ်နီၣ် ထိၣ်ဖိတဘ့ၣ်အံၤမၤစၢၤယၤလီၤ. အဃိသတးခဲန့ၣ် ယကဘၣ်မၤစၢၤအီၤလီၤ. ယမ့ၢ်တမၤစၢၤက့ၤအီၤဒုန့ၣ် အဝဲအသးသမူန့ၣ် ကတုၤလၢတၢ်ဟးဂူာ်ဟးဂီၤလီၤ. ဖဲန့ၣ်အဆၢကတီၢ်န့ၣ် ပကထံၣ်ဘၣ်လၢ တၢ်တူၢ်ဖိတဘ့ၣ်အံၤန့ၣ် အဝဲလဲၤဃီၤအ့ၣ်ဝဲဒၣ်ပှၤခးတၢ်ဖိတဂၤအံၤအခီၣ်ဒီး ဖဲန့ၣ်ပှၤခးတၢ်ဖိတဂၤန့ၣ် အခီၣ်န့ၣ်လဲၤဝဲပှ့ၤကနၣ်ဒီးဖုးဘၣ်အသးဒီးအချံၣ်န့ၣ်ထိၣ်ဖျဲး, ဒီးဖဲလၢအချံၣ်ထိၣ်ဖျဲးအဆၢကတီၢ်န့ၣ် အဝဲချံၣ်တဘ့ၣ်န့ၣ်လဲၤဘၣ်ဝဲဒၣ်လၢသ့ၣ်ဒ့အချၢ, ဒီးထိၣ်ဖိတဘ့ၣ်န့ၣ်ယူၤကွံာ်ဝဲဒၣ်, ဒီးဖဲန့ၣ်အဆၢကတီၢ်န့ၣ် ထိၣ်ဖိတဘ့ၣ်န့ၣ် အဝဲဟဲက့ၤထံၣ်ဝဲဒၣ်တၢ်တူၢ်ဖိ, ဒီးစံးဘျုးဝဲဒၣ်လီၤ. ဖဲန့ၣ်အဆၢကတီၢ်န့ၣ် တၢ်တူၢ်ဖိတဲအီၤလီၤ. တဘျီအခါန့ၣ် နမၤဘျုးယၤလီၤ. အဃိသတးန့ၣ် ခဲအံၤန့ၣ် ယမၤဘျုးက့ၤနၤလီၤ. ပကကွၢ်တၢ်ဒိဖိဝဲအံၤနီၣ် ပာ်ဖျါထီၣ်ဝဲဒၣ်လၢ ထိၣ်ဖိတဘ့ၣ်ဒီးတၢ်တူၢ်ဖိတဘ့ၣ်လီၤ. တဂၤဒီးတဂၤန့ၣ် မၤစၢၤလိာ်အသးအဃိသတးန့ၣ်နီၣ် အဝဲသ့ၣ်တဖၣ်သ့ၣ်ညါဆၢက့ၤဝဲဒၣ် တၢ်ဘျုးတၢ်ဖှိၣ် တဂၤဒီးတဂၤလၢအဖီခိၣ်လီၤ. အဃိသတးန့ၣ်နီၣ် ပဝဲသ့ၣ်တဖၣ် ယွၤလၢပဘါအီၤတဂၤအံၤနီၣ် မၤဘျုးဘၣ်ပှၤအါဒိၣ်မးလီၤ. အဃိသတးန့ၣ် ပကဒိခံကွၢ်လီၤက့ၤပသး, မ့ၢ်ပဒိၣ်ထီၣ်ဂီၤလံလၢတၢ်စံးဘျုးစံးဖှိၣ်က့ၤကစၢ်ယွၤလံဧါန့ၣ် ပကဘၣ်ဒိထံကွၢ်လီၤက့ၤပသးလီၤ. ဒီးယအဲၣ်ဒိးအုၣ်သးတစဲးဖိလီၤနီၣ် အပူၤကွံာ် တယံာ်ဘၣ်တချုး ဖဲလၢပဝဲထိမိၢ်ကၠံပဃ့ၢ်အဆၢကတီၢ်န့ၣ်နီၣ် ယဲန့ၣ်ယတအိၣ်လၢပသဝီဘၣ် ပဟး, ဒီးယဟဲက့ၤဒီးယဟဲက့ၤအိၣ်လၢဖဲအံၤလီၤ. ဖဲန့ၣ်အဆၢကတီၢ်န့ၣ်နီၣ် ပှၤတဲဝဲဒၣ် ပှၤက့ၤဟးလၢပသဝီလံ. ဖဲန့ၣ်အဆၢကတီၢ်န့ၣ် ယတဲ ယကက့ၤလီၤ. ဒီးဖဲလၢမ့မ့ၢ်လၢပဟးညီနုၢ်အကျဲတပၤန့ၣ် ကျဲပ့းကွံာ်ဝဲဒၣ်, ဒီးပက့ၤလၢ ရတနာရှင် တခီပၤ ကျဲယံၤဝဲလီၤလီၤဝဲဒၣ် ပက့ၤလၢအံၤပၤန့ၣ်ခံဝီ. ဖဲန့ၣ်အဆၢကတီၢ်န့ၣ်နီၣ် ယက့ၤဒီးယပိာ်လီၤယခံဒီးယဖိမုၣ်အဆံးတဂၤ ဖဲန့ၣ်ပက့ၤဒီးဝဲဒၣ်သုံးဘီး, ဒီးပဒီပုၢ်ဝဲၢ်တဂၤန့ၣ် အဝဲပက့ၤတုၤလၢ ဂ့ၤတဂ့ၤဘီန့ၣ်နီၣ် မီၤစိရိၤသ့ၣ်တဖၣ်အဝဲ တၢ်တံၢ်ပှၤဒီးတဲဝဲဒၣ် ခီၣ်မီကိဒီး ခီၣ်မီကိဒီး အဝဲထီၣ်ဝဲဒၣ်လၢသုံးဘီးပူၤန့ၣ် ပှဲၤဒုးဒီးတဲာ်ထီၣ်ဝဲဒၣ်ဒီး တၢ်စုကဝဲၤအသးသ့ၣ်တဖၣ်, ယဲတဆိကမိၣ်ဘၣ်, ယဆိကမိၣ်သးလၢအဒိးညီနုၢ်လီၤဝဲအဃိသတး ယတပာ်တၢ်နီတမံၤဘၣ်, ယဟးလၢအကျါန့ၣ် ယကတိၤတၢ်ဒီးယၤဒီး ပတိၤနံၤထါတၢ်ဒီးအဝဲသ့ၣ်တဖၣ်, ဖဲန့ၣ်အဆၢကတီၢ်န့ၣ်ဒီး ယဆိကမိၣ်တမ့ၢ်ဘၣ်နီၣ်, ပက့ၤကျဲလၢအံၤတပၤန့ၣ် တုၤလၢတၢ်ခဲကျါလီၤ, တၢ်တကျါအံၤပိာ်နခံဒုတမ့ၢ်တၢ်ညီဘၣ်. ဖဲန့ၣ်န့ၣ် ယသ့ၣ်နီၣ်လီၤက့ၤယသး, တမ့ၢ်တၢ်ညီဘၣ်, တၢ်အံၤဒု ယတဲကစၢ်ယွၤဧၢ မၤစၢၤလီၤ, နက့ၤကျဲနတိၢ်နီၣ်ဒီးအနံၤတဖုဒုတမ့ၢ်တၢ်ညီဘၣ်. အဃိသတးန့ၣ် လၢယသးပူၤန့ၣ် ယယၢၤထီၣ်ကစၢ်ယွၤမၤစၢၤပှၤလီၤ. ပှၤညီဟဲက့ၤန့ၣ် တထံၣ်တၢ်ဒ်အံၤနီတဘျီဘၣ်. ယဲယမ့ၢ်ဟးန့ၣ် ယတိၢ်နီၣ်ဒီယုၢ်လီၤ. ဖဲန့ၣ်န့ၣ်နီၣ် ပက့ၤတုၤလၢ ဘၣ်ခီပၤဘီအဝဲသ့ၣ်တဖၣ်န့ၣ် ခးလီၤဝံၤ ဃ့ၢ်လီၤကွံာ်ဘီန့ၣ်န့ၣ်နီၣ် ပာ်လီၤဝံၤဒီးတၢ်စုကဝဲၤခဲလၢာ်, ယဆိကမိၣ်သးလၢပှၤပျံၤတၢ်န့ၣ်အိၣ်ဒၣ်ယၤတဂၤလီၤ. ယက့ၤတုၤဘီန့ၣ် ပှၤမီသိဘ့တဂၤန့ၣ်တဲဝဲဒၣ်, တၢ်တမ့ၢ်တၢ်ညီဘၣ်ဒီး တၢ်အံၤန့ၣ်လၢန့ၣ်တပာ်မ့ၢ်ထံၣ်နၤန့ၣ် တမ့ၢ်တၢ်ညီဘၣ်. ယတဲအီၤတမ့ၢ်ဘၣ် အဝဲၢ်ဧၢ, ယစံးမ့ၢ်လၢအဒိးဒီယုၢ်လီၤဒီးနၤလဲၣ်, တဲ အတဒိးနီတဘျီဘၣ်, ဒိးလီၤခဲတဘျီလီၤ. အ့ တၢ်အံၤမ့ၢ်ဒၣ်ကစၢ်ယွၤအဘျုးအဖှိၣ်လီၤ. မ့တမ့ၢ်လၢကစၢ်ယွၤအဘျုးအဖှိၣ်န့ၣ် နလဲၤခီဖျိတညီဘၣ်. အဃိသတးန့ၣ် တဘျီဒီးတဘျီ နီၢ်ကစၢ်ဒၣ်ယဲ ယတၢ်ကွၢ်ဆၢၣ်မဲာ်န့ၣ်ဒီး ယစံးဘျုးက့ၤကစၢ်ယွၤဒိၣ်မးလီၤ. ယတၢ်လဲၤခီဖျိသ့ၣ်တဖၣ်ဒီး ပအိၣ်လၢဖဲန့ၣ်န့ၣ် ပကဘၣ်အိၣ်လၢ တၢ်တီၣ်တၢ်တဲတၢ်ပျံၤတၢ်ဖုးလီၤ. ဘၣ်မနုၤအဃိသတးန့ၣ် ပဝဲသ့ၣ်တဖၣ်န့ၣ် ပအိၣ်ဒီးမီၤစိရိၤအရူန့ၣ်ဘူးလိာ်အသးအဃိသတးန့ၣ် ထီဘိဒီးထီဘိန့ၣ် တၢ်တီၣ်တၢ်တဲလီၤ. ဒီးနဘၣ်ဘါထုကဖၣ်ထီဘိလၢကစၢ်ယွၤကမၤစၢၤနၤလီၤ. အဃိသတးန့ၣ်ဒီး ကစၢ်ယွၤအဘျုးဝဲအံၤန့ၣ် ယတသးပ့ၤနီၣ်နီတဘျီဘၣ်. ဘၣ်မနုၤအဃိသတးလဲၣ်န့ၣ် အဝဲန့ၣ်ထီဘိမၤစၢၤယၤလီၤ. ယမ့ၢ်ဟဲလီၤဝ့ၢ်တီအူတဘျီ ယက့ၤယတိၢ်နီၣ်လံ လၢ ဖဲန့ၣ်န့ၣ် စခါဖဲန့ၣ်န့ၣ် နက့ၤတိၢ်နီၣ်န့ၣ် ခးလီၤယါတၢ်မုၢ်ဆါခီလံ, နဘၣ်က့ၤခီၣ်တၢ်, နဘၣ်က့ၤခီၣ်တၢ်ဖးယံာ်မး နဘၣ်က့ၤနီၤ. မ့တမ့ၢ်လၢကစၢ်ယွၤအဘျုးအဖှိၣ်န့ၣ် နလဲၤခီဖျိတသ့ဘၣ်တၢ်ဝဲအံၤန့ၣ်နီၤ. တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် ထီဘိဒီးထီဘိန့ၣ် ယလဲၤခီဖျိဘၣ်ယဲလီၤ. တမ့ၢ်လၢယတဲတၢ်တဂၤဘၣ် ထီဘိန့ၣ် ပတၢ်ကွၢ်ဆၢၣ်ပအိၣ်ဖဲန့ၣ်န့ၣ် ပဘၣ်လဲၤခီဖျိဘၣ်တၢ်သ့ၣ်တဖၣ်အံၤ မုၢ်ဟါခီလီၤန့ၣ် အဝဲသ့ၣ်တဖၣ်ဟဲလီၤန့ၣ်ခးတၢ်လံ, မၤဟးခးတၢ်မနုၤမနုၤလဲၣ်ဒုးတသ့ၣ်ညါဘၣ်, ဟဲလၢဟံၣ်ကပၤန့ၣ် အဝဲသ့ၣ်တဖၣ်ခးတၢ်လံ. နအိၣ်လၢဟံၣ်ပူၤန့ၣ် နမ့ၢ်အိၣ်လၢဟံၣ်ပူၤန့ၣ် ကကိးညၣ်တဟါ, နဆိကမိၣ်လၢအဝဲသ့ၣ်တဖၣ်ဟဲခးတၢ်လီၤ. ပကလဲၤဃ့ၢ်လၢဒၢးလီၢ်ခံ, မုၢ်နၤခိၣ်မုၢ်နၤခီ နဟးဃ့ၢ်လၢဟံၣ်လီၢ်ခံ, ယမိၢ်ဟီဝဲမဲာ်တထံၣ်တၢ်ဘၣ်. မ့ၢ်ထိဒီးဒၣ်မံဝဲ ပကညီဒီးလၢအလိၤ ပတဲအီၤ နထိဒၣ်မံလၢနကျါခးတၢ်. ဖဲန့ၣ်နလဲၤလီၤလၢကိးကိၣ်ခီၣ်ထံး ယဖိခွါတဂၤန့ၣ် အဝဲလဲၤတီၢ်သံၣ်ဖး ပသံပလ့ခီလၢကိးကိၣ်ခီၣ်ထံး, ပလဲၤဆ့ၣ်နီၤမုၢ်ဝါထီၣ် ယလဲၤကွၢ်, အိ တၢ်အံၤမ့ၢ်ဒၣ်ကစၢ်ယွၤအဘျုးအဖှိၣ်လီၤ. ပလဲၤဆ့ၣ်နီၤန့ၣ် ပတဘၣ်ကူဘၣ်ကါနီတဂၤဘၣ်. ဒီးအနီၢ်နီၢ်န့ၣ် ပလဲၤခီၣ်တဟီ ကျိချံအခိၣ်တဟီ, ပမ့ၢ်အိၣ်လၢပဟံၣ်ယါန့ၣ် ကကိးညၣ်ဒံး, ဘၣ်ဆၣ်နာ်က့န့ၣ် ကစၢ်ယွၤဆိၣ်ဂ့ၤပှၤလီၤ. တဒုးတုၤပှၤလၢတဟးဂူာ်ဟးဂီၤဘၣ်. ပတၢ်ကွၢ်ဆၢၣ်မဲာ်ဒ်သိးအံၤသ့ၣ်တဖၣ်န့ၣ် အဝဲနီၢ်ကစၢ်ဒၣ်ဝဲန့ၣ် သ့ၣ်ညါဝဲလီၤ. အဃိသတးန့ၣ် ပဝဲလၢအမ့ၢ်အဖိလံၤပျဲၢ်ဘီၣ်သ့ၣ်တဖၣ်န့ၣ် အလီၢ်အိၣ်ဝဲဒၣ်လၢ ပကဘၣ်သ့ၣ်ညါဆၢက့ၤ အဘျုးအဖှိၣ်တၢ်ဆိၣ်ဂ့ၤလၢဘၣ်ပှၤန့ၣ်လီၤ. ပဝဲသ့ၣ်တဖၣ်လီၤ ပတၢ်လုၢ်အီၣ်နီၢ်ခိသးသမူန့ၣ် ကီခဲဝဲဒၣ်ဒိၣ်မးလီၤနီၤ. ပကကွၢ်က့ၤလၢဆၢကတီၢ်ခဲအံၤန့ၣ် လၢထံကီၢ်တၢ်အိၣ်သး နလဲၤထီၣ်က့ၤလီၤန့ၣ် တမ့ၢ်တၢ်ညီဘၣ်. ဘၣ်ဆၣ်နာ်က့န့ၣ် ယွၤတဒုးလီၤဒိပှၤဘၣ်. မ့မ့ၢ်တခီန့ၣ် ထီဘိဒီးပအီၣ်ဘၣ်အီဘၣ် ပကူဘၣ်သိးဘၣ်. အဃိသတးန့ၣ် မ့ၢ်ပဒိၣ်ထီၣ်ထီထီၣ်လၢ ပတၢ်သ့သ့ၣ်ညါဆၢက့ၤကစၢ်ယွၤအဘျုးအဖှိၣ်ဧါန့ၣ် ပကဘၣ်ဆိကမိၣ်လီၤက့ၤပဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးလၢပတၢ်အိၣ်မူပူၤန့ၣ်လီၤ. အဃိသတးန့ၣ် ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လီၤ. မုၢ်မဆါတနံၤလီၤ တၢ်တၤတၢ်ဒီးပှၤန့ၣ်အိၣ်ဝဲဒၣ်အါမးလီၤ. လၢတၢ်တၤသ့ၣ်တဖၣ်အံၤန့ၣ် ဒ်သိးပကမၤနၢၤကွံာ်အီၤအဂီၢ်န့ၣ် အလီၢ်အိၣ်ဝဲဒၣ်လၢပကဘၣ်ပလီၢ်ပသး ဒီးပကဘၣ်ဒိၣ်ထီၣ်ဝဲဒၣ်လၢ တၢ်သ့သ့ၣ်ညါဆၢက့ၤ ယွၤအဘျုးအဖှိၣ် ယွၤတၢ်ဆိၣ်ဂ့ၤလၢဘၣ်ပှၤန့ၣ်လီၤ. ပကထံၣ်ဘၣ်လၢ 1 မိၤၡ့အဆၢဒိၣ် 8 အဆၢဖိ 20 န့ၣ် စီၤနိအၤနီၢ်ကစၢ်ဒၣ်ဝဲလီၤ. ဖဲလၢထံလုၢ်ဘၢတၢ်အဆၢကတီၢ် အဝဲကစၢ်ယွၤမၤပူၤဖျဲးအီၤလီၤ. ဒီးဖဲလၢအကဘီဟဲက့ၤတုၤလီၤလၢဟီၣ်ခိၣ်န့ၣ် အဝဲမ့ၢ်ပှၤတဂၤလၢလုၢ်ထီၣ်ဆိတၢ်လၢယွၤအဂီၢ်, ဒီးမ့ၢ်ပှၤတဂၤလၢစံးဘျုးဆိကစၢ်ယွၤလၢအမဲာ်ညါအဃိသတး ပကကွၢ်က့ၤ စီၤနိအၤတၢ်အိၣ်မူန့ၣ် လၢတၢ်ကွၢ်ဆၢၣ်မဲာ် တၢ်လဲၤခီဖျိဒ်သိးအံၤ ဖဲလၢပူၤဖျဲးကွံာ်ဝဲအဆၢကတီၢ်န့ၣ် မ့ၢ်ပှၤတဂၤလၢအိၣ်ဒီးတၢ်စံးဘျုးက့ၤကစၢ် လၢအတၢ်အိၣ်မူပူၤထီဘိ, ဒီးတကးဒံးဘၣ် မ့ၢ်ပှၤတဂၤလၢ ဒိၣ်ထီၣ်ဝဲဒၣ်လၢ တၢ်သ့သ့ၣ်ညါဆၢက့ၤကစၢ်ယွၤအဘျုးအဖှိၣ်လၢအတၢ်အိၣ်မူအပူၤန့ၣ်လီၤ. ဒီးတၢ်နီၤဖးခံဘီတဘီန့ၣ် ဒိၣ်ထီၣ်လၢတၢ်ဖးယွၤကလုၢ်ကထါ, ဒိၣ်ထီၣ်လၢတၢ်ဖးယွၤကလုၢ်ကထါ. ပကထံၣ်ဘၣ်လီၤ တနွံညါအံၤန့ၣ်မ့ၢ်ဝဲဒၣ် လံာ်စီဆှံအမုၢ်နံၤလီၤ. ဒီးပမိၢ်တၢ်အိၣ်ဖှိၣ်န့ၣ် အဝဲသ့ၣ်တဖၣ်န့ၣ်အိၣ်ဒီးတၢ်တတြီၤလီၤ. ဒီးပဝဲကိးဒံကိးနီၢ်ဂၤဒဲးစ့ၢ်ကီးန့ၣ် ပနာ်သပှၢ်ကတၢၢ်လၢပကကတဲာ်ကတီၤပသး လၢပကတတြီၤကစၢ်ယွၤအကလုၢ်ကထါလံာ်စီဆှံအဝဲအံၤလီၤ. ဒီးလၢတၢ်ဂ့ၢ်လၢမ့ၢ်ဝဲဒၣ်ဒိၣ်ထီၣ်လၢတၢ်ဖးကစၢ်ယွၤအကလုၢ်ကထါအဝဲအံၤန့ၣ် တၢ်လၢကစၢ်ယွၤအကလုၢ်ကထါလံာ်စီဆှံအဝဲအံၤန့ၣ် မ့ၢ်လံာ်တဘ့ၣ်လၢလုၢ်ဒိၣ်ပှ့ၤဒိၣ်ဝဲဒၣ်ဒိၣ်မး လၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်လီၤ. ပကကွၢ်လၢအပူၤကွံာ်လၢတၢ်တလဲၤထီၣ်လဲၤထီဒံးအခါန့ၣ် ပဝဲသ့ၣ်တဖၣ်န့ၣ် ပဖးဝဲဒၣ်ဝတ္ထုကၣ်တိ journal သ့ၣ်တဖၣ် ပဖးဝဲဒၣ်မုာ်ဒိၣ်မးလီၤ. မ့မ့ၢ်လၢယၤတဂၤဒ်န့ၣ် ယဖးလံာ်တမုာ်နီတခါဘၣ်, ယတဲလီၤနီၤ. လၢပှၤအဂၤသ့ၣ်တဖၣ်န့ၣ် အဝဲဖးဝဲဒၣ် ယိၤအဲၣ်မုၣ်တဂၤန့ၣ် အဝဲဖးဝဲဒၣ် ဝူထူ, ဝူထူတဘ့ၣ်တဘ့ၣ်န့ၣ် နဖးအီၤန့ၣ် တီၢ်လံလၢ်န့ၣ် တၢ်တဲဖိတဘိန့ၣ်နီၤ, နဘၣ်ဖးအဝဲယကကွၢ်ဟုၣ်, ဖးဝဲဒၣ်န့ၣ် တနံၤန့ၣ်ဝံၤတဘ့ၣ်ခံဘ့ၣ်, တနံၤတဘ့ၣ်ခံဘ့ၣ်နီၤ. တၢ်သ့ၣ်တဖၣ်န့ၣ် ပဖးဝဲမုာ်ဒိၣ်မးလီၤ. မ့မ့ၢ်လၢလံာ်စီဆှံန့ၣ် ပဟံးထီၣ်န့ၣ် မၤသးလၢပအဲၣ်ဒိးမံ, ပဝဲတနီၤနီၤန့ၣ် ပကိးလၢ vitamin, ပဝဲတနီၤနီၤန့ၣ် ပကိးလၢကသံၣ်မံ, ပဖးအီၤမၤသးလၢတၢ်ကၢၣ်ပသးဒိၣ်မးလီၤနီၤ. အဃိသတးပကကွၢ်က့ၤလၢဆၢကတီၢ်ခဲအံၤစ့ၢ်ကီး ပသရၣ်တဂၤတဲဝဲဒၣ်နီၤ, phone ခဲအံၤဘီန့ၣ် phone တၢ်လဲၤထီၣ်လဲၤထီ, phone န့ၣ် တဲနဟံးထီၣ်နကွၢ်န့ၣ် 1 နၣ်ရံၣ်ဧါဒီးနဆိကမိၣ်လီၤ မီကိဖိ, 2 နၣ်ရံၣ်ဧါဒီးနဆိကမိၣ်လီၤ မီကိဖိ, သးကွၢ်ပသံ phone အိၣ် 1 နၣ်ရံၣ် 2 နၣ်ရံၣ်, သးသရၣ်မုၣ်တဲသးဒီးသရၣ်ဧၢ နကွၢ် phone န့ၣ်ယံာ်ထီၣ်လံ, သးတဲအီၤလၢ ဒီးယသံမ့ၢ်ယကွၢ်လီၤမီကိဖိဒ်လဲၣ်, နကွၢ်လီၤနၣ်ရံၣ်န့ၣ်အိၣ်လီၤ, နကွၢ်နၣ်ရံၣ်န့ၣ်အိၣ် 2 နၣ်ရံၣ်လံ, ဘၣ်ဆၣ်နာ်က့န့ၣ် နဆိကမိၣ်သးလၢမီကိဖိလီၤ. လံာ်စီဆှံတဘ့ၣ်အံၤန့ၣ်, လံာ်စီဆှံယွၤကလုၢ်ကထါတဘ့ၣ်အံၤန့ၣ် ပမ့ၢ်ဖးအီၤ 1 နၣ်ရံၣ်န့ၣ် မၤသးလၢမၤနၣ်ရံၣ်တဖျၢၣ်အံၤမး ဃၢလၢပဂီၢ်, ဃၢဃိသးအနၣ်ရံၣ်တဒိလၢၤနီတဘျီဘၣ်နီၤ. အဃိသတးန့ၣ်နီၤ, လၢဟါဒီကတီၢ်နၣ်ရံၣ်ခဲအံၤန့ၣ်နီၤ, ပကဘၣ်ဒိၣ်ထီၣ်လၢတၢ်ဖးယွၤကလုၢ်ကထါလီၤ. ယွၤကလုၢ်ကထါလံာ်စီဆှံတဘ့ၣ်အံၤလီၤနီၤ. အဃိသတးပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လီၤ. ပကဒိထံကွၢ်လီၤက့ၤပသးနီၤ, တၢ်ဖးယွၤကလုၢ်ကထါ, ယနီၢ်ကစၢ်ဒၣ်ယဲလီၤ, ယတတဲပှၤနီတဂၤဘၣ်. ယဖးကစၢ်ယွၤကလုၢ်ကထါန့ၣ် စှၤဒိၣ်မး, ဖဲလၢပလဲၤအိၣ်ကၠိအခါန့ၣ် တနံၣ်တဝီန့ၣ် ပကဘၣ်ဖးလံာ်စီဆှံန့ၣ် လၢအဝးလီၤ. တုၤမ့ၢ်လၢပဖျိထီၣ်ဘီန့ၣ် ဖးဖးလၢယဆဲးလၢယဆဲး, အဃိသတးန့ၣ် ပဖးလံာ် တၢ်ဖးလံာ်စီဆှံန့ၣ် စှၤဝဲဒၣ်ဒိၣ်မးလီၤ. ယနီၢ်ကစၢ်ဒၣ်ယဲတဲလီၤယသးလီၤနီၤ, တၢ်ရ့ဒီးကစၢ် တၢ်ဖးကစၢ်ယွၤကလုၢ်ကထါစီဆှံန့ၣ် လၢယနီၢ်ကစၢ်ဒၣ်ယဲတဂၤန့ၣ် စှၤဝဲဒၣ်ဒိၣ်မးလီၤ. အဃိသတးပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်ဖိကိးဒံကိးနီၢ်ဂၤဒဲးလီၤ. ပကဒိသူၣ်ဒိသးလီၤက့ၤပသး, မ့ၢ်ပဒိၣ်ထီၣ်ထီထီၣ်လၢတၢ်ဖးကစၢ်ယွၤကလုၢ်ကထါလံဧါန့ၣ် ပကခံကွၢ်စီကွၢ်လီၤက့ၤပသးနီၤ. မုၢ်မဆါတနံၤအံၤန့ၣ် ကစၢ်ကလုၢ်ကထါလံာ်စီဆှံတဘ့ၣ်အံၤန့ၣ် မ့ၢ်လံာ်လၢလုၢ်ဒိၣ်ပှ့ၤဒိၣ်ဝဲဒၣ်ဒိၣ်မး လၢကနဲၣ်ပကျဲလီၤ. အဃိသတးန့ၣ်နီၤ ပဝဲသ့ၣ်တဖၣ်လီၤ. ပသုတမံခ့မံသပ့ၤတဂ့ၤ, မ့မ့ၢ်တခီန့ၣ် ပကဒိၣ်ထီၣ်ထီထီၣ်လၢတၢ်ဖးကစၢ်ယွၤကလုၢ်ကထါ, ဒီးပကပာ်လုၢ်ပာ်ပှ့ၤအီၤန့ၣ်လီၤ. ယဖိဒိၣ်တဂၤန့ၣ် အဝဲတဲဝဲဒၣ်လီၤ. တၢ်လၢလံာ်စီဆှံတဘ့ၣ်အံၤန့ၣ် အဝဲန့ၣ်နီၤ ကဲထီၣ်ဝဲဒၣ်ပှၤခရံာ်ဖိတယံာ်ကဲၣ်ဆိးဘၣ်. အဝဲတဲဝဲဒၣ် လံာ်စီဆှံတဘ့ၣ်အံၤန့ၣ် သးဖးအီၤတဘၣ်ကဲၣ်ဆိးဘၣ်. အဝဲသ့ၣ်တဖၣ်န့ၣ် ဖးပှၤကညီတဘၣ်ကဲၣ်ဆိး, သးဖးအီၤတဘၣ်ကဲၣ်ဆိးဘၣ်, သးတနၢ်ပၢၢ်ပၢၢ်အခီပညီဘၣ်. ဘၣ်ဆၣ်နာ်က့န့ၣ်နီၤ လံာ်တဘ့ၣ်အံၤန့ၣ် မ့ၢ်လံာ်လုၢ်ဒိၣ်ပှ့ၤဒိၣ်လီၤ. ယတဲအီၤဘၣ်မနုၤအဃိသတးလဲၣ်န့ၣ်နီၤ အဝဲတဲယၤဒီး သးလဲၤလၢ ကဆီဒဲသးဟဲက့ၤလီၤ. သးဟဲက့ၤဘီန့ၣ် သးဟဲက့ၤတုၤ လၢဂ့ၤတဂ့ၤန့ၣ် အတၢ်စံးတၢ်လီၤ. အတၢ်စံးတၢ်န့ၣ် ပှၤမ့ၢ်ကၠီၣ်ကျိၣ်ကၠီၣ်စ့မ့ၢ်အါန့ၣ် မၤသးလၢအဲၣ်ဒိးမၤတံာ်တာ်ဝဲဒၣ်. ဖဲန့ၣ်အဆၢကတီၢ်န့ၣ်နီၤ ဝဲသး တၢ်လံာ်စီဆှံတဘ့ၣ်န့ၣ် သးပၢနုာ်ဃာ်ဝဲဒၣ်တိၢ်လၢတၢ်ကိးပူၤ, ဒီးဖဲန့ၣ်န့ၣ်နီၤ အဝဲဘုၣ်ပလၢၢ်ခွဲးခွးသးကၠီပိအ့ၣ်, ဖဲန့ၣ်အဆၢကတီၢ်န့ၣ်နီၤ လံာ်စီဆှံတဘ့ၣ်ထုးထီၣ်ဝဲလီၤ. ဘၣ်ဆၣ်နာ်က့တအိးထီၣ်ဝဲအပူၤဘၣ်. အတၢ်သံကွၢ်သးတၢ်မနုၤလဲၣ်. သးတဲအီၤလံာ်စီဆှံလီၤ. ဖဲန့ၣ်အဆၢကတီၢ်န့ၣ် အဝဲအတၢ်တဲဆၢက့ၤသး က့ၤပၢနုာ်က့ၤအီၤ. ဖဲန့ၣ်န့ၣ်နီၤ တၢ်ပလၢၢ် သးဟဲက့ၤတုၤလၢဟံၣ်ဘီန့ၣ် အဝဲတဲဝဲဒၣ်လီၤ. လံာ်စီဆှံတဘ့ၣ်အံၤန့ၣ်နီၤ သးမ့ၢ်တသ့ၣ်ညါလီၤတံၢ်အခီပညီဘၣ်ဆၣ်နာ်က့န့ၣ်နီၤ မ့ၢ်လံာ်တဘ့ၣ်လၢအိၣ်ဒီးအစိကမီၤ, မ့ၢ်လံာ်တဘ့ၣ်လၢလုၢ်ဒိၣ်ပှ့ၤဒိၣ်ဝဲဒၣ်ဒိၣ်မးလီၤ. ယဆိကမိၣ်ဒီးအီၤနီၤ အဝဲကဲထီၣ်တၢ်မၤလိလၢယဂီၢ်, ဘၣ်မနုၤဃိသတးလဲၣ်နီၤ မ့ၢ်ပှၤတဂၤလၢပလၢၢ်ဘၣ်ဝဲဒၣ် လံာ်စီဆှံတဘ့ၣ်အံၤအိၣ်ဒီးအစိကမီၤ, ယတဲအီၤလီၤနီၤ နဘၣ်ဖးအီၤ. အဝဲတဲဒၣ် သးဖးပှၤကညီတဘၣ်ကဲၣ်ဆိးဘၣ်, ဘၣ်ဆၣ်နာ်က့န့ၣ် သးပာ်လုၢ်ပာ်ပှ့ၤအီၤနီၤ, သးပာ်လုၢ်ပာ်ပှ့ၤအီၤ. အဃိသတးန့ၣ်နီၤ ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လီၤ. လံာ်စီဆှံယွၤကလုၢ်ကထါအဝဲအံၤန့ၣ်နီၤ ပကဘၣ်ပာ်လုၢ်ပာ်ပှ့ၤအီၤ. ယနီၢ်ကစၢ်ဒၣ်ယဲလီၤ, တမ့ၢ်လၢယတဲ ပတဲဒိၣ်လီၤပသးဘၣ်. ယၤန့ၣ်ယဟးတပူၤလၢ်လၢ်န့ၣ် လံာ်စီဆှံ ယဝံအီၤလီၤ, ဃၢဂ့ၤဖှံဂ့ၤ, ယလဲၤယဖးအီၤမုၢ်တမုၢ်ကဲၣ်ဆိးနာ်က့န့ၣ် ဖဲလၢယလဲၤတၢ်အလီၢ်န့ၣ် ယပာ်အီၤ ယလဲၤဝံဃုာ်အီၤ, မၤကလၢပလဲၤလၢ ယိၤကီၢ်န့ၣ်နီၤ ယဟဲက့ၤဘီန့ၣ် ဖဲဟဲက့ၤတုၤလၢဂ့ၤဖးဒိၣ်တဂ့ၤန့ၣ် အဝဲစံးတၢ်ဆူၣ်ဒိၣ်မးလီၤ. ဖဲန့ၣ်အဆၢကတီၢ်န့ၣ်နီၤ လံာ်စီဆှံတဘ့ၣ်န့ၣ် ယပၢနုာ်အီၤလၢစီၤပိအ့ၣ်ကိးပူၤဒီး ယဝံဒီးတိၢ်ဖိတစဲး, ယဝံဒီးတိၢ် ဖဲန့ၣ်အဆၢကတီၢ်န့ၣ်နီၤ ယဖိမုၣ်အဒိၣ်တဂၤန့ၣ် အဝဲဝံဝဲဒၣ်စီၤပိအ့ၣ်တဖျၢၣ်, ဝံဝဲဒၣ်ဒီးယပၢနုာ်အီၤဒီးလံာ်စီဆှံဒီးတိၢ်သ့ၣ်တဖၣ်, ယမ့ၢ်ဝံန့ၣ် ယဘၣ်အံၤလၢ ပှၤယဒိၣ်အဃိသတးန့ၣ် အဝဲသ့ၣ်တဖၣ်ကစံးယၤ, ဖ ဖဲန့ၣ်အဆၢကတီၢ်န့ၣ်နီၤ ပဟဲက့ၤဘုထၢၣ်တဂၤတဂၤတဂၤဘီ, တုၤလၢယဖိမုၣ်ဒိၣ်န့ၣ်ဒီး အဝဲဖီၣ်ထီၣ်ကွၢ်ဝဲဒၣ်အထၢၣ်ဒ်တဲ တမ့ၢ်ကၠီပိယၤတအါလ့ဒၣ်ဘဲ, ဘီယတဲအီၤတမ့ၢ်တၢ်နီတမံၤဘၣ်နီၤ, မ့ၢ်ဒၣ်ယပၢနုာ်လံာ်စီဆှံလီၤ. ဖဲန့ၣ်အဆၢကတီၢ်တဲ မ့ၢ်ဒ်န့ၣ်န့ၣ် လဲၤဟီဒီး တၢ်တဘုးလၢအထၢၣ်ပူၤဘၣ်. အနီၢ်နီၢ်န့ၣ် ပပၢနုာ်ဒီး ပဟးဒီးဒ်သိး ပဟးလၢကျဲလၢကပီၤနီၤ တိၢ်ဖိစ့ဖိသ့ၣ်တဖၣ်လိၣ်ဝဲဒၣ်, အဝဲန့ၣ်တသံကွၢ်လၢၤဝဲဘၣ်, တစံးလၢၤဝဲဘၣ်, ပကွၢ်က့ၤလီၤနီၤ, နဟးလၢဆၢကတီၢ်နၣ်ရံၣ်ခဲအံၤနီၤ ကျိၣ်စ့မ့ၢ်ပာ်န့ၣ် မၤသးလၢပှၤမၤတံာ်တာ်တၢ်, ဒီးတကးဘၣ်နီၤ တုၤဒၣ်လဲာ်လၢကဘၣ်ကိးတ့ၢ်ပှၤကူပှၤကညီလီၤ. ဘၣ်ဆၣ်နာ်က့န့ၣ် ယတပလၢၢ်ဘၣ်လီၤနီၤ, ကစၢ်ယွၤအဲၣ်ယၤလီၤ. ထီဘိဒီးထီဘိလၢယလဲၤတၢ်တပူၤလၢ်လၢ်န့ၣ် အဝဲအိၣ်ဒီးယၤလီၤ. ပကကွၢ်က့ၤလီၤနီၤ, ယနီၢ်ကစၢ်ဒၣ်အံၤလီၤ လၢယွၤတၢ်သးခုကစီၣ်တၢ်ဖံးတၢ်မၤ, ယမ့ၢ်တလၢတပှဲၤဘၣ်ဆၣ်နာ်က့ ယသ့ၣ်ညါလၢကစၢ်ယွၤတူၢ်ယၤလီၤ အဲၣ်ယၤလီၤနီၤ, ဖဲလၢယလဲၤတၢ်လီၢ်တပူၤလၢ်လၢ်န့ၣ် အဝဲတူၢ်ယၤလီၤ. အဃိသတးန့ၣ် ယစံးဘျုးကစၢ်ယွၤဒိၣ်မးလီၤ. အဃိသတးန့ၣ်နီၤ ပကဘၣ်ဒိၣ်ထီၣ်လၢ တၢ်ဖးကစၢ်ယွၤကလုၢ်ကထါစီဆှံ, ပာ်လုၢ်ပာ်ပှ့ၤအီၤဝဲအံၤန့ၣ်နီၤ ပဝဲကိးဒံကိးနီၢ်ဂၤဒဲးလီၤ. လံာ်စီဆှံတဘ့ၣ်အံၤ မ့ၢ်လံာ်လုၢ်ဒိၣ်ပှ့ၤဒိၣ်လၢ ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်လီၤ. မ့ၢ်လံာ်တဘ့ၣ်လၢလ့ကပီၤ လ့ပကျဲဒီးနဲၣ်ပကျဲအဃိသတးန့ၣ်နီၤ ပဝဲသ့ၣ်တဖၣ်အံၤန့ၣ် ပကဘၣ်ပာ်လုၢ်ပာ်ပှ့ၤအီၤ, ဒီးလၢပတၢ်အိၣ်မူပူၤန့ၣ်နီၤ ပကအဲၣ်ဖးအီၤနီၤ, ပကအဲၣ်ဖးအီၤ, ဒ်လံာ်အဂုၤအဂၤသ့ၣ်တဖၣ် ပဖးအီၤ ကဲထီၣ်တၢ်မၤလိလၢပဂီၢ်သ့အသိးန့ၣ် လံာ်စီဆှံတဘ့ၣ်အံၤစ့ၢ်ကီးန့ၣ် မ့ၢ်လံာ်တဘ့ၣ်လၢကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢပဝဲသ့ၣ်တဖၣ်အဂီၢ်န့ၣ်လီၤ. အဃိသတးန့ၣ် လံာ်စီဆှံတဘ့ၣ်အံၤန့ၣ် ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် မ့ၢ်ခီၣ်တဃာ်လၢပဝဲအဂီၢ်လီၤ, ပဝဲပဂီၢ်လီၤ. ယဖိမုၣ်အပၢ်န့ၣ် အဝဲဖဲလၢအဟးတဘျီလၢ်လၢ်န့ၣ် ယတဲအီၤလီၤ. နဟးလၢကလုာ်ဂၤအကျါလီၤ. နမ့ၢ်ဟး နလဲၤကွၢ်လၢ နလဲၤလၢ ယိၤကီၢ်တခီန့ၣ် နလဲၤကွၢ်ပှၤကစီဖိသ့ၣ်တဖၣ်န့ၣ် အဝဲမ့ၢ်ဟဲက့ၤန့ၣ် ဆီၣ်ဝဲဒၣ်ဒီလၢအကပၤ ဟးလၢကုၢ်ပူၤပှၢ်ပူၤ, နမ့ၢ်ဟဲက့ၤလၢဝ့ၢ်ပူၤန့ၣ် နကွၢ်တၢ်သ့ၣ်တဖၣ်အံၤန့ၣ် မ့ၢ်ပှၤကစီဖိလီၤ. ယတဲယဖိမုၣ်အပၢ်လီၤ, မညီဟးဒီးမညီဆှီဒီလၢအကပၤန့ၣ် နတဆှီဒီဧါ. အဝဲတဲဆၢယၤမုၢ်ကစုဖိတဲဝဲဒၣ် ဝဲတၢ်န့ၣ် တၢ်တၢ်စုကဝဲၤအိၣ်လီၤ, တၢ်ဒီအိၣ်လီၤ. ယတဲအီၤနဒီအိၣ်လၢဖျိးဖးလဲၣ်. အဝဲမ့ၢ်ဟးန့ၣ်ထီဘိဒီးထီဘိန့ၣ် ဝံဝဲဒၣ် စိာ်ဝဲဒၣ်လံာ်စီဆှံတဘ့ၣ်, တဲတၢ်တၢ်စုကဝဲၤမ့ၢ်တၢ်ဝဲအံၤလီၤ. ယတဲအီၤဒီးတၢ်စုကဝဲၤဒီးဝံပျီၣ်ဒီးလၢနထၢၣ်ကိးပူၤတဂ့ၤနီၤ. ဖးဂီၤအီၤတဘျီတဘျီ တဲတၢ်မဲာ်တထံၣ်တၢ်ဘၣ်, မဲာ်တထံၣ်နာ်က့လီၤနီၤ, နအိၣ်တဘျီတဘျီန့ၣ် နကဘၣ်ဖးလီၤ, ထံၣ်ဂ့ၤတထံၣ်ဂ့ၤ, တဘျီ ယဲယၤန့ၣ် ယဟ့ၣ်ဂံၢ်ဟ့ၣ်ဘါမညီဒ်န့ၣ်န့ၣ်သ့ဒိၣ်မး, မ့မ့ၢ်လၢယကစၢ်တခီန့ၣ် မၤသးလၢတၢ်ကၢၣ်ယသး တစဲးတစဲးနီၤ, တၢ်ကၢၣ်ယသးဒိၣ်မး, မ့မ့ၢ်လၢယဟးဟ့ၣ်ဂံၢ်ဟ့ၣ်ဘါပှၤကညီလၢဖးလံာ်စီဆှံန့ၣ် မညီကဆိကမိၣ်လီၤလၢတၢ်တဂၤအံၤဒုးဖးလံာ်စီဆှံဆူၣ်ရၣ်, မ့ၢ်အထံၣ်မညီဟးတဲ အန့ၣ်အန့ၣ်တမ့ၢ်ဘၣ်, ယတၢ်ဂံၢ်စၢ်ဘါစၢ်အိၣ်လီၤ, ဘၣ်ဆၣ်နာ်က့န့ၣ်နီၤ အလီၢ်အိၣ်ဝဲဒၣ်လၢ တဂၤဒီးတဂၤန့ၣ်နီၤ ပကဘၣ်တဲသ့ၣ်နီၣ်လိာ်ပသး လၢပကဘၣ်ပာ်လုၢ်ပာ်ပှ့ၤလံာ်စီဆှံ လၢပကဘၣ်ဖးယွၤကလုၢ်ကထါတဘ့ၣ်အံၤ, ဒီးပကဘၣ်ဒိၣ်ထီၣ်ထီထီၣ်ဝဲလၢ တၢ်ဖးကစၢ်ယွၤကလုၢ်ကထါစီဆှံန့ၣ်လီၤ. အဃိသတးန့ၣ် မ့ၢ်ဟးဒီးကတီၢ်နၣ်ရံၣ်ခဲအံၤ တၢ်ဂ့ၢ်လၢအမ့ၢ်ဝဲဒၣ် ဒိၣ်ထီၣ်ထီထီၣ်နီၤ, ဒိၣ်ထီၣ်ထီထီၣ်, ဒီးတၢ်ဂ့ၢ်ဖိတၢတဘီန့ၣ် မ့ၢ်ဝဲဒၣ် ဒိၣ်ထီၣ်လၢတၢ်သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်, တၢ်ဂ့ၢ်ခံဘီတဘီန့ၣ် ဒိၣ်ထီၣ်လၢတၢ်ဖးကစၢ်ယွၤကလုၢ်ကထါစီဆှံနီၤ, မ့ၢ်ဟးဒီးကတီၢ်နၣ်ရံၣ်ခဲအံၤန့ၣ်လီၤ. တၢ်ဂ့ၢ်လၢမ့ၢ်ဝဲဒၣ်ဒိၣ်ထီၣ်ထီထီၣ်, ဒီးတၢ်နီၤဖးဖိလၢ မ့ၢ်ဟးဒီးကတီၢ်နၣ်ရံၣ်ခဲအံၤန့ၣ်နီၤ ပဝဲကိးဒံကိးနီၢ်ဂၤဒဲးစ့ၢ်ကီးလီၤနီၤ, ပကဒိၣ်ထီၣ်ထီထီၣ်လၢ ပတၢ်သ့ၣ်ညါဆၢက့ၤကစၢ်ယွၤအဘျုးအဖှိၣ်, ပကဒိၣ်ထီၣ်ထီထီၣ်လၢတၢ်အဲၣ်ဖးက့ၤကစၢ်ယွၤကလုၢ်ကထါစီဆှံကိးဒံကိးနီၢ်ဂၤဒဲး, ဒီးပကသမံသမိးလီၤက့ၤပသးနီၤ, မ့ၢ်ပဒိၣ်ထီၣ်ထီထီၣ်လၢတၢ်သ့ၣ်ညါဆၢက့ၤယွၤအဘျုးအဖှိၣ်လံဧါ, မ့ၢ်ပဒိၣ်ထီၣ်ထီထီၣ်လၢတၢ်ဖးကစၢ်ယွၤကလုၢ်ကထါစီဆှံလံဧါန့ၣ် မ့ၢ်ဟးဒီးကတီၢ်နၣ်ရံၣ်ခဲအံၤ ပဝဲကိးဒံကိးနီၢ်ဂၤဒဲး ပကသမံသမိးလီၤက့ၤပသး ဒီးပကဟံးန့ၢ်သကိးသးတၢ်ဂံၢ်တၢ်ဘါလၢမ့ၢ်ဟးဒီးကတီၢ်နၣ်ရံၣ်ခဲအံၤ ကိးဒံကိးနီၢ်ဂၤဒဲးန့ၣ်တက့ၢ်. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပဝဲကိးဒံကိးနီၢ်ဂၤဒဲးတက့ၢ်. တၢ်ဘျုး.